လၢအဂ့ၤ နၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ် ခဲခါလၢယိၤကီၢ်မုၢ်နၤခီ 11 နၣ်ရံၣ် 33 ပနံး, တယံာ်ဘၣ်ကတုၤလၢဖးဖီမုၢ်လီၤ. ဒီပုၢ်ဒီဝဲၢ်သ့ၣ် အိၣ်ဒီးတၢ်ကစီၣ်တခါန့ၣ်နၤ, ဆိကမိၣ်သးတတဲဂုာ်တံၤသကိးလၢၤဘၣ် တကတဲပျးကွၢ်နီတစဲးဖိ ဆိကမိၣ် တၢ်ဂ့ၢ်တၢ်ကျိၤန့ၣ် အဝဲပၢၤကီၢ်လူၤဖီၣ်ဝဲဒၣ်ပှၤတီပှၤကီၢ်ပယီၤလၢဝ့ၢ်မဲၢ်ဆီၣ်ပူၤ, မီတကါ အဝဲဘျၢၣ်ပၢၤကီၢ်မီတကါထံၣ်န့ၣ် ခိၣ်ညၣ်ခံညၣ် နၤညၣ်ယၤညၣ်လၢကၠီ, ကဲထီၣ်သးတဘၢၣ်သးတၢ်ဂီၤမူပူၤလီၤ. တၢ်ကစီၣ်တခါအံၤန့ၣ် အဝဲယဟံးန့ၢ်လၢ AEC Asia News အဝဲကွဲးလီၤဝဲဒၣ်အခိၣ်တီ တဲဝဲဒၣ်လၢ ระทึก ตำรวจ สภ.แม่สอด ไล่ล่าขบวนการขนแรงงานต่างด้าวลอบเข้าเมือง ก่อนคนร้ายชนรถตราโล่พังเสียหาย တၢ်လၢ ระทึก န့ၣ် လီၤသူၣ်ပိၢ်သးဝး တဲဝဲဒၣ် မဲၢ်ဆီၣ်ပၢၤကီၢ်လူၤဝဲဒၣ် ကါတီဟုၣ်ပှၤကီၢ်ပယီၤတဒူၣ် ဝံၤဘျီန့ၣ်ဒီး တဲဝဲဒၣ်ကါလၢအတီတၢ်န့ၣ်ဒီး ဘျၢၣ်ဝဲဒၣ်ပၢၤကီၢ်ကါဟးဂူာ်ဟးဂီၤန့ၣ်လီၤ. တၢ်ကစီၣ်ကွဲးလီၤ 24 ယဲၢ် 2026 လၢအပူၤကွံာ် 7 နၣ်ရံၣ်လံ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ် မဲၢ်ဆီၣ်ပၢၤကီၢ်ခိၣ်ပကိးအမံၤလၢ พันตำรวจเอก รัง ดาวดึง အဝဲဒၣ်ဟ့ၣ်လီၤဝဲဒၣ်တၢ်ကလုၢ်ပှၤလၢအဖီလာ်လၢ พันตำรวจโท อำนาจ เมฆศิลป์ အဝဲဘၣ်ဃးဒီးပၢပြးလၢဝ့ၢ်မဲၢ်ဆီၣ်တကပၤ ဒီးအပှၤဘၣ်မူဘၣ်ဒါသ့ၣ်တဖၣ်ပၢၤကီၢ်တဘျုးဂၤ မၢလူၤဝဲဒၣ်ကါတီၢ်ပှၤကီၢ်ပယီၤဖိတဘ့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ကါလၢအလူၤတၢ်န့ၣ်အိၣ်က့ၤ မီတကါလၢအအိၣ်ခိးကးတံာ်ဂၤတၢ်န့ၣ်အိၣ်က့ၤ တၢ်လီၢ်န့ၣ်ဒီးလၢကိးဝဲဒၣ် ถนนที่บ้านผาทอง တၢ်တတီၤန့ၣ် ကျဲတဘိန့ၣ် ယလဲၤမးမးလီၤ. အတအဲၣ်လဲၤဘၣ်အီၤဘၣ်တဂၤ ကျဲလၢပှၤလူဝဲဒၣ်လၢဘံလါမ့ၤတၢ်လီၤ တမ့ၢ်ကျဲဖးဒိၣ်ဘၣ်. လူၤလီၤဝဲဒၣ်သးဖဲမဲၢ်တီတၢ်သွၣ်ခိၣ်န့ၣ် တဲဝဲဒၣ်ဖဲန့ၣ်န့ၣ် ဒီးတၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ် ပၢၤကီၢ်န့ၣ် အဃံၣ်ညါဘၣ်ဝဲဒၣ်လၢပှၤကတီဟုၣ်ပှၤကီၢ်ပယီၤအိၣ် အဃိသတးဒီးန့ၣ်ဒီး အဝဲခိးလူၤပိာ်ထွဲဝဲဒၣ် တၢ်ဟူးတၢ်ဂဲၤထီဘိလီၤ တဲဝဲဒၣ်ကန့ၣ်န့ၣ် အဃိသတးဒီးန့ၣ်ဒီး တုၤမ့ၢ်လၢအဝဲသ့ၣ်ညါဝဲဒၣ်လီၤတံၢ်လီၤဆဲးဘျီလံန့ၣ် သ့ၣ်ညါဘၣ်ဝဲဒၣ်လၢမီတကါအသူသူတဘ့ၣ် ခိးလီၤတဲဝဲဒၣ် ซึ่งเจ้าหน้าที่ได้ใช้รถยนต์กระบะสีดำสี่ประตูหนึ่งคัน สกัดผู้ต้องหาแยกสุสาน เพื่อปิดเส้นทาง ပၢၤကီၢ်န့ၣ် အဝဲသူဝဲဒၣ်မီတကါသူသူ four door တဘ့ၣ် ကးတံာ်ဃာ်ဝဲဒၣ်ကျဲ ဖဲပှၤက တၢ်လၢအဝဲတၢ်သွၣ်ခိၣ်ဖဲမဲၢ်တီန့ၣ် လဲၤဘျီန့ၣ် ဖဲအကပၤန့ၣ် အိၣ်ဒီးကျဲခွဲတခါ အဃိသတးဒီးန့ၣ်ဒီး အဝဲကးတံာ်ဃာ်ဝဲဒၣ်ဖဲတချုးတုၤကျဲခွဲဘၣ်န့ၣ် တဲဝဲဒၣ် အဃိသတးဒီးဖဲန့ၣ်ဝံၤအလီၢ်ခံန့ၣ်ဒီး ပၢၤကီၢ်န့ၣ် အိးထီၣ်ဝဲဒၣ် emergency အမ့ၣ်အူ ဒ်သိးဒီးကဒုးပတုာ်ဝဲဒၣ်မီတကါတဘ့ၣ်န့ၣ် ပှၤနီၣ်ကါန့ၣ် ဒ်သိးဒီးကစံၣ်လီၤလၢ ကါပူၤအဂီၢ် ဘၣ်ဆၣ်သနာ်က့ တဲဝဲဒၣ် ပှၤနီၣ်ကါန့ၣ် စံၣ်လီၤနီၢ်ခီၣ်ဝဲလဲၣ် ပှၤတဂၤ အဝဲပာ်ဂုာ်ဖးထီဘျံးဘျံးဝဲဒၣ် မီတကါခံထံၣ်န့ၣ် အဃိသတးဒီးန့ၣ် ပၢၤကီၢ်န့ၣ်လူၤယလီၤ လူၤလူၤလူၤဘျီန့ၣ်ဒီး ပၢၤကီၢ်ဘၣ်ခးပိၢ်ဖးဝဲဒၣ်အကါခီၣ်ပၣ်န့ၣ်တပၤ ဒီးလၢခံဘျီန့ၣ်ဒီး သ့ၣ်ညါအဝဲဒၣ်ချုးကဒါက့ၤဝဲဒၣ်ပှၤလၢ ပကတဲတ့ၢ်မးလၢပှၤလၢအတီပှၤကီၢ်ပယီၤသ့ၣ်တဖၣ်န့ၣ်လီၤ. ဒီးတၢ်ကစီၣ်န့ၣ်ဒီး အဝဲဒၣ် ခိးနီၤ အဝဲဒၣ်ဘျၢၣ်ပၢၤကီၢ်ဝံၤမး ဝံၤဘျီန့ၣ် စံၣ်ဃီနီၤ ถอยชน ဂုာ်ဝဲဒၣ်ကါလီၢ်ခံန့ၣ်ဒီး ထံးဝဲဒၣ်ပၢၤကီၢ်ကါန့ၣ် အဃိသတးဒီးန့ၣ်ဒီး ဝံၤဘျီန့ၣ်ဒီး အဝဲစံၣ်ဝဲဒၣ် ဒီးလၢခံဘျီန့ၣ် ပှၤခးပိၢ်ဖးကါခီၣ်ပၣ်ဘျီန့ၣ်ဒီး စံၣ်ဝဲဒၣ်တပူၤလၢၤဘၣ်န့ၣ်လီၤ. ဒီးလၢခံဘျီန့ၣ်ဒီး ပှၤဖီၣ်ချုးဝဲဒၣ်ပှၤနီၣ်ကါ ပှၤနီၣ်ကါန့ၣ်အမံၤလၢ မူခိၣ် အသးအိၣ်ဝဲဒၣ် 33 နံၣ် ဝံၤဘျီလၢကါပူၤန့ၣ်ဒီး အိၣ်ဒီးပှၤကီၢ်ပယီၤခံဂၤ အမံၤလၢ နါကၠိယ့တဂၤ အသးအိၣ်အနံၣ် 30 ဝံၤဘျီလၢအပိာ်မုၣ်တဂၤန့ၣ်မံၤလၢ နါအ့နွံ အသးအိၣ် 46 နံၣ် ဒီးပှၤခံဂၤအံၤန့ၣ် မ့ၢ်ပှၤကီၢ်ပယီၤဖိ တဲဝဲဒၣ်တအိၣ်ဒီးအလံာ်အလဲၢ် ဟဲနုာ်လီၤလၢထံလီၢ်ကီၢ်ပူၤနီတမံၤဘၣ်. အဃိသတးဒီးန့ၣ်ဒီး ဘၣ်တၢ်ဟ့ၣ်အီၤတၢ်ကမၣ်လၢအမ့ၢ်ဝဲဒၣ်ဟဲနုာ်လီၤလၢကီၢ်ပူၤ လၢတဒိးန့ၢ်ဘၣ်တၢ်ခွဲးတၢ်ယာ်ဘၣ် တဲဝဲဒၣ်. ဝံၤဘျီန့ၣ်ဒီး ပှၤဖီၣ်ဝဲဒၣ်ပှၤခဲလၢာ်သၢဂၤလၢာ် လဲၤဆှၢဝဲဒၣ်လၢမဲၢ်ဆီးပၢၤကီၢ်ရူၢ် ဒ်သိးဒီးကလိာ်ဘၢလိာ်ကွီၢ်ဝဲဒၣ်ဆူမဲာ်ညါတပတီၢ်န့ၣ်လီၤ. အဝဲန့ၣ်ဒီး ပၢၤကီၢ်အကါသနာ်က့လူၤတၢ်န့ၣ် ဘၣ်ဒိက့ၤ ဝံၤဘျီန့ၣ်ဒီး အဝဲဒၣ်ကါလၢ ဘျၢၣ်တၢ်တဘ့ၣ်နာ်က့အီၤ ပှၤခးပိၢ်ဖးအခီၣ်ပၣ်လီၤတၢ် ပှၤလၢစံၣ်တၢ်ထံးတၢ်ခိၣ်ညၣ်လၢာ်ဒီး မီတကါလၢအတီပှၤကီၢ်ပယီၤတဘ့ၣ်န့ၣ် အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်ဝဲဒၣ်အသးလီၤသူၣ်ပိၢ်သးဝး လၢတၢ်တနံၤညါအံၤန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.